ကဲ နၤလၢအဂ့ၤကိးဂၤဒဲး ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, တနံၤညါအံၤ တၢ်ကစီၣ်တၢ်ဂ့ၢ်တၢ်ကျိၤ လၢကဟဲတဲပၠးကဒီးဒီပုၢ်ဒီဝဲၢ်အီၤဒ်န့ၣ် တၢ်ဂ့ၢ်တၢ်ကျိၤလၢပှၤကညီဖိအကျါဒီး လၢလီၤတိၢ်လီၤဆီဒုးတအိၣ်နီတမံၤဒံးဘၣ်. သနာ်က့ တၢ်ဖံးတၢ်မၤဒီးတၢ်ရဲၣ်တၢ်ကျဲၤဒုးကအိၣ်တခါခါ ဒီးတၢ်အိၣ်တၢ်ကစီၣ်ဒုးကအိၣ်ဝဲဒၣ်တယံာ်တမီၢ်ဒီးကဟးထီၣ်ကဖျါထီၣ်ဝဲကအိၣ်ဝဲလီၤ. သနာ်က့ တၢ်ကစီၣ်လၢဃူဒိၣ်ကတၢၢ်ခဲခဲလၢကီၢ်ပယီၤပူၤမ့ၢ်ဂ့ၤ ကီၢ်ချၢအီၤဒ်န့ၣ် မ့မ့ၢ်ခဲကဲဆၢကတီၢ်ဒီးအံၣ်စရ့လးတၢ်ဒုးမ့ၢ်နီၤ, မံၤဟူတၢ်ဒိၣ်ဒိၣ်မး. သနာ်က့ ပက့ၤကွၢ်ကဒါတပၤဒီး လၢကီၢ်ပယီၤတပၤန့ၣ် ခဲန့ၣ် ကခ့ၣ်တၢ်သံတၢ်ပှၢ် ဒီးတၢ်ကစီၣ်တဟါညါလၢယကတဲပၠးကဒါဒီပုၢ်ဒီဝဲၢ်န့ၣ် ကမ့ၢ်ဝဲဒၣ်တထံၣ်န့ၣ် ကရ့ၣ်နံၤတၢ်ဒုးကစီၣ်လီၤမ့ၢ်နီၤ. ကရ့ၣ်နံၤတၢ်လဲၤနုာ်လီၤခးဝဲဒၣ် သုးမီၤစိရိၤစခါဖဲမိၢ်ပြဲအဝ့ၢ်န့ၣ် ဒီးပသ့ၣ်ညါလၢကရ့ၣ်နံၤ သုးပာ်ဖှိၣ်ဒီး PDF တကပၤန့ၣ် သံဝဲဒၣ်တဂၤ ဘၣ်ဒိသၢဂၤ, မီၤစိရိၤသုးတကပၤန့ၣ်သံဂၤ 10. ခံခါတခါအီၤဒ်န့ၣ် ဘၣ်ထွဲဘၣ်ဃးဝဲဒၣ်လၢကခ့ၣ်အတၢ်လဲၤထီၣ်ဒုးဝဲဒၣ် အဝဲမီၤစိရိၤသုးစခါန့ၢ်ဝဲတဖျၢၣ်ဒီး မီၤစိရိၤတကပၤန့ၣ် သမၢဝဲလၢတၢ်ခးဝဲဒၣ်ထံဖိကီၢ်ဖိကမျၢၢ်တၢ်သံလၢကဲထီၣ်သးဖဲလါအီးကထိဘၢၣ် 9 သီနံၤ ကမျၢၢ်တၢ်သံတၢ်ပှၢ်ဒီဒူၣ်ဒီထၢတခါအံၤန့ၣ် မီၤစိရိၤသမၢဝဲလၢတမ့ၢ်ဝဲသ့ၣ်ဘၣ်န့ၣ်လီၤ. တၢ်ဂ့ၢ်ဝဲအံၤဟဲကဲထီၣ်သးဒ်လဲၣ်န့ၣ် ခဲကပကလဲၤကနၣ်သကိးမ့ၢ်နီၤ. ဘၣ်မနုၤအဃိလၢမီၤစိရိၤန့ၣ် အခးဝဲဒၣ်ကမျၢၢ်တဖၣ်လဲၣ်န့ၣ် တၢ်ကဲထီၣ်သးခီၣ်ထံးခီၣ်ဘိဒ်လဲၣ်န့ၣ် တၢ်ကစီၣ်ဝဲန့ၣ် ဟဲဖျါထီၣ်ဝဲဒၣ်န့ၣ်လီၤ. ခဲက အဝဲဒၣ် ကတဲပၠးဝဲဒၣ်ဒီပုၢ်ဒီဝဲၢ်မ့ၢ်နီၤ. တၢ်ကစီၣ်တၢ်ဂ့ၢ်တၢ်ကျိၤန့ၣ် ဘၣ်တၢ်ကွဲးအီၤလၢ သွေးသစ် Media တၢ်ကစီၣ်တၢ်ဂ့ၢ်တၢ်ကျိၤန့ၣ်လီၤ. Okay ပကလဲၤလၢတၢ်ကစီၣ်တၢ်ဂ့ၢ်တၢ်ကျိၤတခါလၢကရ့ၣ်နံၤအတၢ်ဒုး ဒီပုၢ်ဒီဝဲၢ်မ့ၢ်နီၤ. ကရ့ၣ်နံၤအတၢ်ဒုးအီၤန့ၣ် ဘၣ်တၢ်ကွဲးလီၤတနံၤညါအံၤလၢလါအီးကထိဘၢၣ်သီ 12 2023, သနာ်က့မ့မ့ၢ်လၢကညီကီၢ်တကပၤဒီး ကမ့ၢ်ဝဲဒၣ်လၢလါအီးကထိဘၢၣ် 11 သီလံမ့ၢ်နီၤ. ထီၣ်ဝဲဒၣ်န့ၣ်လံန့ၣ်လီၤ. ဂီၤခီလံမ့ၢ်နီၤ လၢနပာ်န့ၣ်လံအီၤဒီးဟါခီသီ 10 မိၢ်ပြဲအဝ့ၢ်နီၤ, မိၢ်ပြဲအဝ့ၢ်နီၤ လၢအမ့ၢ်ဝဲဒၣ်သုးမီၤစိရိၤ အသုးသံ 10 ဂၤ PDF သံတဂၤနီၤ တၢ်ဂ့ၢ်တၢ်ကျိၤနီၤ. အဝဲလၢအမ့ၢ်ဝဲဒၣ်နီၤ ယိၤဒိၣ်ကီၢ်စဲၣ်ဒီးကရ့ၣ်နံၤအကီၢ် အဝဲစဲၣ်အဆၢနီၤ ခီပညီန့ၣ် အဘၢၣ်စၢၤဖဲန့ၣ်နီၤ မိၢ်ပြဲအဝ့ၢ် ဝ့ၢ်တဖျၢၣ်အံၤန့ၣ် ပှၤအိၣ်ယီဝဲခဲလၢာ်လီၤမ့ၢ်နီၤ. ခီပညီကရ့ၣ်နံၤအီၤ ယိၤဒိၣ်အီၤအိၣ်ယီဝဲဝ့ၢ် မိၢ်ပြဲအဝ့ၢ် လၢအမ့ၢ်ဝဲဒၣ်သုးမီၤစိရိၤ လၢဟဲထီၣ်အိၣ်ဆီလီၤသးတဖုအံၤန့ၣ်နီၤ တၢ်ဒုးတၢ်ခးလိာ်သးတၢ်ကဲထီၣ်ဝဲဒၣ်အဃိ မီၤစိရိၤသုးတကပၤသံဝဲဂၤ 10 ဒီး PDF သုးပာ်ဖှိၣ်ဒီးကရ့ၣ်နံၤသုးတကပၤသံဝဲတဂၤအဂ့ၢ်အံၤန့ၣ် မိၢ်ပြဲ local PDF ပာ်ဖျါထီၣ်ဝဲဒၣ်န့ၣ်လီၤ. တဲဝဲဒၣ် တၢ်ကဲထီၣ်သးန့ၣ်မ့ၢ်ဝဲဒၣ်ဖဲ လါအီးကထိဘၢၣ် 9 သီ 2023 ကဘၣ်ဝဲဒၣ်ဖဲဂီၤခီ 6 နၣ်ရံၣ်အဆၢကတီၢ်န့ၣ် မိၢ်ပြဲအဝ့ၢ်ဒု ဝဲဒၣ် မိၢ်ပြဲအဝ့ၢ်လၢအမ့ၢ်ဒၣ်ဒူဒူၣ်ထၣ်ကဝီၤဒ့နီၤ ဒူဒူၣ်ထၣ်ကဝီၤဒ့ဖဲန့ၣ်န့ၣ် သုးမီၤစိရိၤအသုးလၢအနုာ်လီၤဟံး ဟဲနုာ်လီၤဟံးန့ၢ်တၢ်လီၢ်ဖဲန့ၣ်တဖၣ်န့ၣ် မိၢ်ပြဲ local PDF ဒီး အဝဲဒံမီစိ local PDF ဒီးအဝဲလွဲၢ်ကီၢ် PDF ဒီးကလလတ ဒီးကရ့ၣ်နံၤအသုးသ့ၣ်တဖၣ် ပာ်ဖှိၣ်ထီၣ်အသးဒီးနုာ်လီၤခးဝဲဒၣ်တဘျီဃီန့ၣ်လီၤ. တဲဝဲဒၣ် တၢ်ဒုးကဲထီၣ်ဆၢကတီၢ် တၢ်ဒုးယံာ်ဝဲဒၣ်တၢ်ခးလိာ်သးခံခီခံကပၤအံၤ တၢ်ဒုးယံာ်ဝဲဒၣ်ထီၣ်ဘးဝဲဒၣ်လၢ 2 နၣ်ရံၣ်အတီၢ်ပူၤဃၣ်ဃၣ် 2 နၣ်ရံၣ်အတီၢ်ပူၤဃၣ်ဃၣ်အတီၢ်ပူၤန့ၣ် တၢ်ဒုးတၢ်ခးလိာ်သးခံခီခံကပၤလၢအံၤန့ၣ် ကရ့ၣ်နံၤသုးတကပၤ တၢ်ခးဝဲမီၤစိရိၤအသုးပာ်ဖှိၣ်တကပၤန့ၣ် သံဝဲဒၣ်ဂၤ 10 ဒီးဘၣ်ဒိဝဲဒၣ်ဒီဒူၣ်ဒီထၢအဂ့ၢ်န့ၣ်လီၤ. လၢတၢ်န့ၣ်အဃိ ကရ့ၣ်နံၤဒီး PDF သုးပာ်ဖှိၣ်တကပၤန့ၣ် သံဝဲဒၣ်တဂၤ ဘၣ်ဒိဝဲဒၣ်သၢဂၤနးနးကလဲာ်န့ၣ်လီၤ. တဲဝဲဒၣ် ဘၣ်ဒိဝဲဒၣ်နးနးကလဲာ်န့ၣ်လီၤ. ဒီးကရ့ၣ်နံၤသုးပာ်ဖှိၣ် PDF ဖိလၢအသံတဂၤအံၤန့ၣ် မ့ၢ်ဝဲဒၣ် အမံၤမ့ၢ်ဝဲ မီယၤဟၣ် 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 အသးနံၣ်အိၣ်ဝဲ 18 နံၣ် လၢအမ့ၢ်ဝဲဒၣ်မိၢ်ပြဲ PDF အသုးကရူၢ်န့ၣ်လီၤ. တၢ်လီၢ်ဖဲ ဒၣ်ဒူၣ်ထၣ်အကဝီၤဒ့န့ၣ် သုးမီၤစိရိၤသုးတဖၣ်ထီၣ်ဟံးပာ်ဝဲတၢ်လီၢ်ဖဲန့ၣ် အဂံၢ်အဘါကအိၣ်ဝဲဒၣ်လၢအဂၤ 40 တုၤလၢ 50 ဃၣ်ဃၣ်န့ၣ်လီၤ. ဒီးဆၢကတီၢ်ခဲအံၤ သုးမီၤစိရိၤသုးသ့ၣ်တဖၣ် ဆှၢအါထီၣ်ကဒီးအသုး ဒီးအသုးတဖၣ် ဟးအိၣ်ခိးခူသူၣ်တၢ် ဒီးဆီလီၤအါထီၣ်ဝဲ ခီနီက့ပိမ့ၢ်နီၤ ဒီးဘၣ် ဝဲဟးအိၣ်ခူသူၣ်အါထီၣ်ဝဲ ဒီးဘၣ်ဃးတၢ်ဂ့ၢ်တၢ်ကျိၤဝဲအံၤန့ၣ် သဝီဖိဖဲမိၢ်ပြဲဟီၣ်ကဝီၤဒီးစံးဝဲဒၣ် တၢ်လၢက့ပိန့ၣ် ခီပညီခဲခဲန့ၣ် အဝဲဒၣ်တၢ်ကဲထီၣ်သးခဲခဲန့ၣ် ပသ့ၣ်ညါလၢ ပကညီသုးသ့ၣ်တဖၣ်သံအါမးခဲခဲမ့ၢ်နီၤ ဘၣ်ဃးလၢပယီၤက့ၤဒုးကဒါဝဲဒၣ်စဲးပြဲးတၢ်ဒုးတခါအံၤန့ၣ် ခီပညီန့ၣ် အဝဲသ့ၣ်ဟးအိၣ်ခူသူၣ်ဝဲလၢကျဲတီၤလိၤလၢပှၤတပာ်သူၣ်ပာ်သးဘၣ်အခါန့ၣ် အဝဲသ့ၣ်ဟးအိၣ်ခူသူၣ်အိၣ်ဒီနံၤအိၣ်ဒီနၤအိၣ်ကဲလီၤ. အိၣ်ခူသူၣ်ဝဲဖဲန့ၣ် အဂၤ 10 20 ဒီး ပှၤမ့ၢ်ဟဲဒီးသဲးအီၤတၢ်တၢ်တၢ်လီၤ လဲၤအီၤလၢသီတတီၤတဟးဖျါဘၣ်မ့ၢ်နီၤ. ခီပညီတဟးဖျါဘၣ် ဟဲအိၣ်ဖှိၣ်ဝဲဖဲန့ၣ် တၢ်လီၤလဲၤလၢဘျီခံဂၤသၢဂၤလဲၤအိၣ်တကစဲး လီၤလဲၤလီၤလွံၢ်ဂၤယဲၢ်လဲၤအိၣ်ခူသူၣ်တကစဲး လဲၤအိၣ်ခူသူၣ်ဟးအိၣ်ခူသူၣ်ခီခါဒ်န့ၣ် အဝဲက့ၤမၤဒၣ်ဝဲဒၣ်က့ပိတၢ်တခါအံၤန့ၣ် ဘၣ်ဒိဒၣ် ပှၤတၢ်ပၢၢ်ဆၢဖိကရူၢ်ဖးဒိၣ်ညါမ့ၢ်နီၤ ပမ့ၢ်က့ၤကွၢ်န့ၣ် ဒီးဆၢကတီၢ်ခဲခဲအံၤန့ၣ် မိၢ်ပြဲအဝ့ၢ်လၢအဝဲဒၣ် ပသ့ၣ်ညါလၢကဝီၤဒ့ဒ့အမ့ၢ်ဝဲဒၣ် ကိးဒၣ် ပွဲကုန်း စည်ကား စစ်တောင်ယာ စုပေါင်း ကဝီၤဒ့တဖၣ်အံၤန့ၣ် သုးမီၤစိရိၤဟဲထီၣ်ဆီလီၤဝဲဒၣ်အသးပှဲၤပှဲၤန့ၣ်လီၤ. တဲဒၣ် သုးမီၤစိရိၤအစခါလၢတၢ်လဲၤနုာ်လီၤခးဝဲဒၣ်ဖဲမိၢ်ပြဲအဝ့ၢ် အအံၤန့ၣ် တဲဝဲဒၣ် ဖဲဒူၣ်ဒါကးတၢ်လီၤ ဒူၣ်ဒါဒူထၣ် sorry ဒူၣ်ဒူထၣ်အံၤန့ၣ် မ့ၢ်ဝဲဒၣ် ကရံၣ်နံၣ် BGF အသုးလၢအအိၣ်တ့ၢ်သ့ၣ်တဖၣ်လၢအမ့ၢ်ဝဲ KNG ကိးဒၣ်နီၤ ကရံၣ်နံၣ် National Guard Force မ့ၢ် National Guard အသုးသ့ၣ်တဖၣ်န့ၣ် ပာ်ဖှိၣ်သးဒီးမီၤစိရိၤ ဆ့ၣ်နီၤစခါန့ၣ် မ့ၢ်ဝဲဒၣ်စ့ၢ်ကီးန့ၣ်လီၤ. ဒီးခီဖျိလၢတၢ်ဒုးကတီၢ်မီၤစိရိၤသုးသ့ၣ်တဖၣ် တၢ်ခးဝဲကျိဖးဒိၣ်အါအါဂီၢ်ဂီၢ်စ့ၢ်ကီးအဃိ, ဒီးအသုးစ့ၢ်ကီးသ့ၣ်တဖၣ်ဟဲထီၣ်ဝဲချုးခံနီၢ်သးအါအါဂီၢ်ဂီၢ်အဃိ, စခါန့ၣ်တၢ်သ့ဝဲဒၣ်တန့ၢ်ဘၣ်န့ၣ်လီၤ. အဝဲန့ၣ်အမ့ၢ်ဝဲဒၣ်တၢ်ဒုးလၢကဲထီၣ်သးလၢ ကရံၣ်နံၣ်တကပၤန့ၣ်လီၤ. ဒီးပကလဲၤကဒီးတၢ်ဂ့ၢ်တၢ်ကျိၤခံဂၤတခါ ဘၣ်ထွဲဘၣ်ဃးဝဲဒၣ်ဒီးလၢပသ့ၣ်ညါဘၣ်ဝဲဒၣ်လၢ ကခ့ၣ်အတၢ်ဒုးတၢ်ပိာ်ထွဲမ့ၢ်နီၤ တၢ်ထီၣ်မၤန့ၢ်မီၤစိရိၤသုးအဝဲတၢ်လီၢ် ဒီးတၢ်ပိာ်ထွဲသးဒီးတၢ်ခးသံ တၢ်ဟဲလီၤခးသံဝဲဒၣ်ပှၤသံဒီဒူၣ်ဒီထၢတၢ်ဂ့ၢ်တခါအံၤမ့ၢ်နီၤ. တၢ်ဂ့ၢ်တၢ်ကျိၤန့ၣ် ကဲထီၣ်သးဒ်အံၤ တဲဝဲဒၣ်မ့ၢ်နီၤ အဝဲန့ၣ် ကခ့ၣ်ကီၢ်စဲၣ်လၢအမ့ၢ်ဒၣ်မိၢ်မီၣ်ကီၢ်ဆၣ်ဖဲဖဲ လိုင်ဇာအဝ့ၢ်အကပၤဖဲဖဲန့ၣ် လၢမ့ၢ်လၢ အောင်ဂျာ ဟီၣ်ကဝီၤ ဖဲဖဲဟီၣ်ကဝီၤဖဲန့ၣ် အောင်ဂျာ ဟီၣ်ကဝီၤန့ၣ် သုးမီၤစိရိၤစခါ အိၣ်ဝဲတဖျၢၣ်အံၤန့ၣ် ကခ့ၣ်တၢ်သဘျ့သုးမုၢ်ဒိၣ် KIA ထီၣ်မၤန့ၢ်ဝဲဝံၤအလီၢ်ခံအဃိ, ဖဲလါအီးကထိဘၢၣ်အသီ 10 2023 ဂီၤခီအဆၢကတီၢ်န့ၣ် သုးမီၤစိရိၤအသုးသ့ၣ်တဖၣ်ဟဲထီၣ်ကဒါဝဲအါအါဂီၢ်ဂီၢ်ဒီး အသုးဂံၢ်ဘါအါအါဂီၢ်ဂီၢ်ဒီး ကဘီယူၤသ့ၣ်တဖၣ်ဟဲတၢၤလီၤမ့ၣ်ပိၢ်တၢ်ဒုးကဲထီၣ်ဝဲဒိၣ်ဒိၣ်မုၢ်မုၢ် တၢ်ဂ့ၢ်တၢ်ကျိၤန့ၣ်လီၤ. တၢ်ဂ့ၢ်တၢ်ကျိၤတၢ်ပိာ်ထွဲန့ၣ်မ့ၢ်ဝဲဒၣ်ဒ်အံၤ, ဒီးလၢန့ၣ်အမဲာ်ညါ မီၤစိရိၤသ့ၣ်တဖၣ်စ့ၢ်ကီးသမၢဝဲဒၣ်လၢ တၢ်ခးသံကမျၢၢ် ကမျၢၢ်သံဝဲအါအါဂီၢ်ဂီၢ်ဘၣ်ဒိဘျီဝဲအံၤန့ၣ် တမ့ၢ်ဝဲအသ့ၣ်တၢ်ဖံးတၢ်မၤဘၣ်န့ၣ်လီၤ. တၢ်ကဲထီၣ်တ့ၢ်အသးဖဲလါ အီးကထိဘၢၣ် 9 သီ 2023 အနံၤန့ၣ် ဖဲအောင်ဂျာတၢ်ပၢဟီၣ်ကဝီၤန့ၣ် သုးမီၤစိရိၤအသုးစခါတဖျၢၣ် လၢအမ့ၢ်ဝဲဒၣ်ကခ့ၣ်တၢ်သဘျ့သုးမုၢ်ဒိၣ် KIA ထီၣ်မၤန့ၢ်ဝဲဝံၤအလီၢ်ခံ, ဒီးဖဲမုၢ်နၤယိၤ အဝဲလါအီးကထိဘၢၣ် 9 သီ 2023 မုၢ်နၤယိၤအဆၢကတီၢ်န့ၣ် မီၤစိရိၤအသုးသ့ၣ်တဖၣ်ပှံၢ်ထီၣ်တၢ်ဒိၣ်ဒိၣ်ကလဲာ်လၢစခါလီၤဝံၤအလီၢ်ခံ ခးတမှံဝဲကျိဖးဒိၣ်အါအါဂီၢ်ဂီၢ် ဟဲတၢၤလီၤဝဲဒၣ် အဝဲဒၣ်မ့ၣ်ပိၢ်ဒီး ကဘီယူၤ အဝဲလၢတၢ်လီၢ်နီၤ ဖဲလၣ်စၣ်ဝ့ၢ်အကပၤသဝီ လၢအအိၣ်ဆူၣ်တၢ်လီၢ်ဖဲန့ၣ် ဒီဒူၣ်ဒီထၢန့ၣ်လီၤ. တၢ်ခးလီၤကျိဖးဒိၣ်ဒိၣ်ဒိၣ်မုၢ်မုၢ်လၢဝးဝးတရံးလၢဘျီဝဲအံၤ ခီဖျိတၢ်ခးကျိဖးဒိၣ်အဃိ လီၤတဲာ်ဘၣ်ဝဲဒၣ်ပှၤဘၣ်ကီဘၣ်ခဲတၢ်လီၢ်တတီၤဖဲမဟါလၢယပာ်ဖျါမ့ၢ်ဆါဂ့ၤတဲဖျါန့ၣ်မ့ၢ်နီၤ. ဒီးဖဲန့ၣ် ဒဲကဝီၤန့ၣ် ပတၢ်သံတၢ်ပှၢ်တၢ်ဘၣ်ဒိဘၣ်ထံးအိၣ်ထီၣ်ဝဲဒိၣ်ဒိၣ်မုၢ်မုၢ် ဒီးထီၣ်ဘးလၢကယၤန့ၣ်လီၤ. တၢ်ကဲထီၣ်သးဖဲန့ၣ်ဝံၤအလီၢ်ခံ တၢ်ကဲထီၣ်ကဒီးသးဖဲလါအီးကထိဘၢၣ်အသီ 10 2023 နံၣ် ဂီၤခီနၣ်ရံၣ် 10 အဆၢကတီၢ်န့ၣ် ဖဲအ့ကၠါဟီၣ်ကဝီၤန့ၣ် အဝဲသုးမီၤစိရိၤတဖၣ်ဟဲထီၣ်ကဒါဝဲဒီးအသုးဂံၢ်ဘါဒီဒူၣ်ဒီထၢ ဒီဒူၣ်ဒီထၢအဃိဒီး တၢ်ဒုးကဲထီၣ်တၢ်ဘၣ်သဂၢၢ်တၢ်ခးလိာ်သးကဲထီၣ်ဝဲဒၣ်ဒီး ကခ့ၣ်တၢ်သဘျ့သုးမုၢ်ဒိၣ် KIA ဒိၣ်ဒိၣ်မုၢ်မုၢ် သ့တနံၤကျၢၤလံ ဘၣ်ဆၣ်တုၤလၢခဲအံၤတၢ်ဒုးတကတၢၢ်ဒံးဘၣ်န့ၣ် မီၤစိရိၤကဘီယူၤတကပၤစ့ၢ်ကီးဟဲတၢၤလီၤမ့ၣ်ပိၢ်ကဒီးပှဲၤထီၣ်ဝဲလွံၢ်ဘျီလံန့ၣ်လီၤ. ဘၣ်ဃးတၢ်ဂ့ၢ်အံၤ ကခ့ၣ်ဒုးယၤဃုဂဲၤကရူၢ်ပာ်ဖျါ ဃုဂဲၤကရူၢ်လၢတၢ်မဲာ်ညါတပၤ ပာ်ဖျါထီၣ်ဝဲတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ်လီၤ. ဒီးဒၣ်မ့ၢ်နီၤ ဘၣ်ဃးဒီးသုးမီၤစိရိၤအတၢ်ဟဲတၢၤလီၤမ့ၣ်ပိၢ် တၢ်ခးလီၤကျိဖးဒိၣ် ကမျၢၢ်တၢ်သံတၢ်ပှၢ်အိၣ်ထီၣ်ဝဲအံၤန့ၣ် ဖဲလါအီးကထိဘၢၣ်အသီ 10 2023 ဂီၤခီဆၢကတီၢ် မီၤစိရိၤတၢ်ကစီၣ်သန့ Telegram သ့ၣ်တဖၣ် သမၢဝဲဒၣ်လၢဘၣ်ဃးတၢ်ဂ့ၢ်ဝဲအံၤ တမ့ၢ်လၢအဝဲသ့ၣ်မၤဘၣ်န့ၣ်လီၤ. အဝဲန့ၣ်ရှဲလီၤ. မတဂၤလၢကက့ၤခးသံယဲပှၤကလုာ်ထဲန့ၣ်ဒုး တဆိကမိၣ်တအိၣ်ဘၣ်နီၤ. မ့ၢ်အိၣ်န့ၣ်ကအိၣ်ဒ်သိးလၢပကညီဖိတၢ်လီၤဖးလၢညါတအိၣ်မ့ၢ်နီၤ. ခီဖျိလၢတၢ်ဟဲဒွဲၣ်ဒဲကဝီၤမတၤဒုးယါန့ၣ် အိၣ်စ့ၢ်ကီးမ့ၢ်နီၤ. ပတကိးလီၤအမံၤဘၣ်, ပမ့ၢ်ကိးတမ့ၢ်တၢ်ဂ့ၤလီၤ. အဃိဒီးခဲခဲဒုး သနာ်က့တၢ်သံတၢ်ပှၢ်လၢပတီၢ်တုၤန့ၣ်ဒုးတအိၣ်ဘၣ်. အအံၤတဘျီဒုးဒီး မတဂၤမးတမၤအပှၤကလုာ်ယဲဘၣ်နီၤ. မီၤစိရိၤမၤဝဲလီၤ. မၤဝဲဒီးတဲဝဲဒၣ်လၢအဝဲသ့ၣ် တဲဝဲသမၢဝဲလၢတမ့ၢ်အမၤဝဲဘၣ်မ့ၢ်နီၤ. ဒီးဘၣ်ဃးဒီးတၢ်ဂ့ၢ်ဝဲအံၤန့ၣ် ပမ့ၢ်က့ၤကွၢ်ကဒါကယီကယီန့ၣ် မီၤစိရိၤန့ၣ် ခဲခဲအံၤန့ၣ် အဝဲသ့ၣ်န့ၣ် အသံသယအိၣ်ဝဲဒၣ်လၢကခ့ၣ်န့ၣ်အါမ့ၢ်နီၤ. ဘၣ်မနုၤဃိလဲၣ် ကခ့ၣ်တဖုန့ၣ် အဝဲသ့ၣ်ကဘၣ်ရှဲဝဲဆိလီၤ. အဝဲမ့ၢ်တရှဲဆိဝဲဘၣ်န့ၣ် ဘၣ်မနုၤဃိလဲၣ် မီၤစိရိၤန့ၣ် သ့ၣ်ညါဝဲဒ်သိးပသ့ၣ်ညါလၢအပူၤကွံာ်န့ၣ် ပမ့ၢ်က့ၤကွၢ်ဒီးလၢမီၤစိရိၤကတိၤတၢ်ပၢ စီၤမဲလိနီၤ တဲဒၣ်ပိၢ်စၢ်မ့ၢ်ဂ့ၤ, ဒီးဖဲအပူၤကွံာ်မဟါတဟါနီၤ KNU ခိၣ်နၢ်လီၢ်လံၤလၢလွံၢ်ဂၤလၢအကျါလၢလဲၤအိၣ်ဖှိၣ်န့ၣ် ပသ့ၣ်ညါထွဲတၢ်ဂ့ၢ်တနီၤတဲဝဲန့ၣ် ရွှေမောင်းန့ၣ် ပာ်ဖျါထီၣ်စ့ၢ်ကီးဝဲဒၣ်လၢ ဘၣ်ဃးဒီးစုကဝဲၤတၢ်ပီးတၢ်လီလၢတၢ်ဟ့ၣ်နီၤလီၤဝဲထံဖိကီၢ်ဖိကမျၢၢ်လၢပှၤပၢၢ်ဆၢတၢ်ကျါအံၤန့ၣ် အခီၣ်ထံးခီၣ်ဘိန့ၣ်ဟဲဝဲဒၣ်လၢ အဝဲဒၣ်ကခ့ၣ်လီၤ. အဃိန့ၣ် နဘၣ်ရှဲဆိကခ့ၣ်နီၤ ဒီးဝဲတၢၣ်ပီတဲဝဲဒ်န့ၣ် စ့ၢ်ကီးမ့ၢ်စ့ၢ်ကီး ဒ်ဆိကမိၣ်တကဘၣ်မ့ၢ်လီၤ. ဘၣ်မနုၤန့ၣ် ပှၤရဲၣ်ယၤသးလီၤဃုာ်ဒီးမီၤစိရိၤလီၤမ့ၢ်နီၤ ထံၣ်ဝဲလၢမီၤစိရိၤဂ့ၤအဃိန့ၣ် ပဘၣ်တဲလၢမ့ၢ်လီၤ. ဒီးဘၣ်မနုၤဃိလဲၣ်န့ၣ် အဝဲသ့ၣ် မီၤစိရိၤန့ၣ်ဒိးဝဲဒၣ်လၢ ပမ့ၢ်က့ၤကွၢ်ဝဲဒၣ်လၢကလုာ်ဒူၣ်ဖီၣ်စုကဝဲၤခဲအံၤနီၤ လၢပကညီဖိအကျါန့ၣ် ကခ့ၣ်အကျိဘၣ်န့ၣ်ပၣ်ဒီဒူၣ် ကိးဝဲဒၣ် AKM KM န့ၣ် တရူးထုးထီၣ်ဝဲဒီး ကဆ့ၣ်ထုးထီၣ်ဝဲမ့ၢ်နီၤ, သုကထံၣ်လီၤကျိတကလုာ်လၢလီၤဂာ်ဒ်သိး AK ဒီးအပိၢ်ဒီး အပျီခိၣ်ဒီးမၤအိၣ်တကွ့တကွ့ဂၤန့ၣ် ကိးဝဲဒၣ် AKM အသူသူတကလုာ်န့ၣ် အဝဲန့ၣ်ဟဲဝဲဒၣ်လၢကဆ့ၣ်ဒီးထုးထီၣ်ဝဲယ့ၣ်, ဒီးကဆ့ၣ်ဟးနီၤလီၤစ့ၢ်ကီးဝဲဒၣ် အဝဲကလုာ်ဒူၣ်ဖီၣ်စုကဝဲၤကယဲၢ်မဲာ်လၢ PDF အပှၤလၢအအိၣ်ဝဲဒၣ်လၢအဝဲအမ့ၢ်အပၢ်တပၤခဲလၢာ်ခဲဆ့န့ၣ် ဘၣ်အဝဲန့ၢ်ဝဲတၢ်စုကဝဲၤသ့ၣ်တဖၣ်န့ၣ်လၢ အဝဲဒၣ် ကဆ့ၣ်အိၣ်, ဒီး AA သၣ်တီ အဝဲ လၢမ့ၢ်ဝဲဒၣ် AA သၣ်တီတဖုန့ၣ်မ့ၢ်နီၤ, AA Army Arakan Army တဖုန့ၣ်စ့ၢ်ကီးန့ၣ် ဖဲအသ့ၣ်ဂံၢ်ဘါကအိၣ်ထီၣ်အခါန့ၣ် အသ့ၣ်ဒိးန့ၢ်ဘၣ်တၢ်စုကဝဲၤန့ၣ် ဖဲလၢကဆ့ၣ်အိၣ်စ့ၢ်ကီးလီၤ. အဃိသတးဒီး ကဆ့ၣ်တပၤန့ၣ် အိၣ်ဝဲဒၣ်ဒီးအသုး ဒီးအိၣ်ဝဲဒၣ်ဒီး မုၢ်ကျိၤဝဲၤကွာ်လၢအဂ့ၤ, အိၣ်ဝဲဒၣ်စ့ၢ်ကီးဒီးအစဲးဖီကဟၣ်အပီးလီလၢထီၣ်ဘးအဃိသတးဒီး ထုးထီၣ်ဝဲတၢ်စုကဝဲၤသ့ၣ်တဖၣ်အံၤ, ဒီး ပကတဲလဲၣ် ဆါန့ၢ်ဝဲကလုာ်ဒူၣ်ဖိသ့ၣ်တဖၣ်လၢအပှ့ၤဘၣ်လီၤ. ဒီးပှၤပၢၢ်ဆၢတၢ်ကလုာ်ဒူၣ်ဖိတဖၣ်န့ၣ်အဃိန့ၣ် လၢတၢ်ဂ့ၢ်ဝဲအံၤအဖီခိၣ်န့ၣ် အဝဲသ့ၣ်စ့ၢ်ကီးတဆဲးလီၤစုပနီၣ်ဒီးသုးမီၤစိရိၤဘၣ်. ဒီးဖဲတၢ်မၤဝဲဒၣ်တၢ်ပတုာ်တၢ်ခးအဆၢကတီၢ်အခါန့ၣ် အဝဲသ့ၣ်တၢ်ဘၣ်သဂၢၢ်ဒီးမီၤစိရိၤတၢ်ဒုးကဲထီၣ်ဝဲဒိၣ်ဒိၣ်မုၢ်မုၢ်စ့ၢ်ကီး, ဒီးပသ့ၣ်ညါစ့ၢ်ကီးလၢအဝဲသ့ၣ်န့ၣ်မ့ၢ်နီၤ, အဝဲသ့ၣ်အီၤဒုန့ၣ် ဟ့ၣ်လီၤဝဲတၢ်စုကဝဲၤသ့ၣ်တဖၣ်လၢကလုာ်ဒူၣ်ဖိအဃိ ကဲထီၣ်ဝဲတၢ်ဂံၢ်တၢ်ဘါလၢကလုာ်ဒူၣ်ဖိသ့ၣ်တဖၣ်အဖီခိၣ်အဃိသတးဒီး အဝဲသ့ၣ်မ့ၢ်ဝဲဒၣ်တၢ်ကွၢ်ဆၢၣ်မဲာ်ဒီးမီၤစိရိၤဒိၣ်ဒိၣ်မုၢ်မုၢ်အဃိ မီၤစိရိၤသ့ၣ်တဖၣ်န့ၣ် အိၣ်ဒီးတၢ်ရဲၣ်တၢ်ကျဲၤလၢ ကမၤဝဲသ့ၣ်လၢအဆိမ့ၢ်နီၤ, မၤဝဲမ့ၢ်လီၤပှီၢ်မ့ၢ်ဝံၤလီၤမးဒီး ကလုာ်ဒူၣ်အဂံၢ်အဘါတၢ်စုကဝဲၤသ့ၣ်တဖၣ်လၢကဘၣ်ပှ့ၤဝဲလၢ ကဘၣ်ကွၢ်ဆၢၣ်မဲာ်လၢထံဆၢကီၢ်ဆၢအံၤန့ၣ် တၢ်ပှ့ၤတၢ်ကလံၤသ့ၣ်တဖၣ်ဒိၣ်ထီၣ်ရုၢ်ရုၢ်အဃိသတးဒီး တၢ်ဂံၢ်တၢ်ဘါတဖၣ်ကလီၤစှၤအဂီၢ်န့ၣ် မီၤစိရိၤသုးသ့ၣ်တဖၣ်န့ၣ် စးထီၣ်ကျဲၤဝဲဒၣ်ကဆ့ၣ်သ့ၣ်တဖၣ်န့ၣ်လီၤ. ပကွၢ်န့ၣ်တဖၣ်သ့စ့ၢ်ကီးလီၤ. အဃိဒီးပှၤလၢအကူၣ်ဘၣ်ကူၣ်သ့သ့ၣ်တဖၣ်လၢအတၢ်သးလီၤပလိာ်တအိၣ်ဝဲဒၣ်ဒီး ထံဖိကီၢ်ဖိကမျၢၢ်ဘၣ်, တၢ်သးလီၤပလိာ်အိၣ်ဃုာ်ဒီးမီၤစိရိၤသ့ၣ်တဖၣ်ဒီး လဲၤဟ့ၣ်ကူၣ်ဟ့ၣ်ဖးစ့ၢ်ကီးမီၤစိရိၤသုးဒ်န့ၣ်အဃိန့ၣ် အဝဲကဲထီၣ်အသးသ့ဝဲဒၣ်န့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ်မ့ၢ်နီၤ, တနံၤညါမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤ လၢတၢ်ကဲထီၣ်သးလၢကဆ့ၣ်ဒီး အဝဲကရ့ၣ်နံၣ်အတၢ်အိၣ်တၢ်ကစီၣ်သ့ၣ်တဖၣ်န့ၣ်လီၤ. အိၣ်ခ့ အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ်မ့ၢ်နီၤ, မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် လၢသုစူၢ်သုနာ်န့ၣ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤသုလီၤ. နၤလၢအဂ့ၤ အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ်ကိးဂၤဒဲးမ့ၢ် တၢ်ဘျုးမ့ၢ်နီၤ.